Hello ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ November 22 သီ 2021 မ့ၢ်ဝဲဒၣ် Monday မုၢ်ဆၣ်, ဒီးခဲအံၤန့ၣ် သုဒိကနၣ်ဒၣ် ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်ခဲအံၤန့ၣ် ယကပာ်ဖျါထီၣ်ဝဲဒၣ်လၢတၢ်ကစီၣ်ပိာ်ထွဲထီၣ်အခံဘၣ်ဃးလၢ မဟါကတနံၤန့ၣ်နီၤ ယပာ်ဖျါထီၣ်ဝဲဒၣ်တၢ်ကစီၣ်ဘၣ်ဃးဝဲဒၣ်လၢနီၤ ပှၤနီၣ်နုာ်ဝဲဒၣ်နီၤ အဝဲန့ၣ် သိလ့ၣ်နီၤ SUV နီၤ နီၣ်နုာ်ဝဲဒၣ်ကါလၢပှၤမၤဒၣ် parade လၢ Waukesha လၢ Wisconsin တၢ်လီၢ်ဖဲန့ၣ်ဒီး တနံၤညါအံၤန့ၣ်နီၤ ပှၤလၢအနီၣ်စံၣ်နုာ်ဝဲဒၣ်ကါလၢပှၤကမျၢၢ်အကျါတဂၤအံၤန့ၣ်နီၤ အကဲဝဲဒၣ်နီၤ ပှၤမၤကမၣ်တ့ၢ်တၢ်လၢအပူၤကွံာ်စ့ၢ်ကီးအဃိန့ၣ်နီၤ ယအဲၣ်ဒိးပာ်ဖျါထီၣ်ဝဲဒၣ်နီၤ အဝဲအဂ့ၢ်အကျိၤလၢလၢပှဲၤပှဲၤဘၣ်ဃးဝဲဒၣ်ဒီး တၢ်ကဲထီၣ်ဝဲဒၣ်သးလၢနီၤ အဝဲနီၣ်စံၣ်နုာ်ဝဲဒၣ်ကါလၢအဝဲန့ၣ် Waukesha ပှၤမၤဝဲဒၣ် parade ဖဲန့ၣ်မ့ၢ်နီၤ ဒီး ပှၤတဂၤအံၤန့ၣ်နီၤ တဲဝဲဒၣ်အမၤသံဝဲဒၣ်နီၤ ပှၤယဲၢ်ဂၤညါနီၤ အဝဲန့ၣ်လၢ parade န့ၣ် အဝဲနီၣ်နုာ်ကါန့ၣ်နီၤ ပှၤသံဝဲဒၣ်ယဲၢ်ဂၤညါနီၤ အဝဲနီၣ်စံၣ်နုာ်ဝဲဒၣ်ကါလၢပှၤကမျၢၢ်အကျါန့ၣ်နီၤ ပှၤဘၣ်ဒိဒီဒူၣ်ဒီထၢ ပှၤသံဝဲဒၣ်ယဲၢ်ဂၤညါနီၤ ဒီးပှၤတဂၤအံၤန့ၣ်နီၤ ပှၤတဂၤအံၤန့ၣ်နီၤ တဲဝဲဒၣ် အမၤကမၣ်တ့ၢ်တၢ်လၢအပူၤကွံာ်နီၤ ဒီးပလံးဒီးဝဲပျၢ်လီၤအီၤလၢအဝဲန့ၣ်တၢ်ဖီၣ်ဆၢဃာ်အလီၢ်န့ၣ် တယံာ်ဒံးဘၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ် ဒီးအမံၤမ့ၢ်ဝဲဒၣ်နီၤ Darrell Brooks Jr. နီၤ Darrell Brooks Jr. ဒၣ်ဝဲန့ၣ်နီၤ လၢလါ November 16 သီဒၣ်ဝဲန့ၣ်နီၤ တၢ်ပျၢ်လီၤဝဲဒၣ်အီၤလၢနီၤ အဝဲန့ၣ် county jail, county jail မ့ၢ်နီၤ လၢအကဲဝဲဒၣ်နီၤ အဝဲန့ၣ် တၢ်ဒၢဃာ်အလီၢ်ဒၣ်ဝဲနီၤ ပှၤပျၢ်လီၤဝဲဒၣ်အီၤနီၤ လၢ bail န့ၣ်နီၤ တမၢမ့ၢ်နီၤ စံးတၢ်န့ၣ်နီၤ အဝဲအတၢ်ကမၣ်အိၣ်ဘၣ်ဆၣ်ဒီးနီၤ တၢ်လၢပှၤတၢ်ကမၣ်အိၣ်တနီၤနီၤန့ၣ်နီၤ မ့တမ့ၢ်ဒၣ်လၢတၢ်ကမၣ်လၢအဃၢအစံာ်ဒိၣ်ဒိၣ်မုၢ်မုၢ်ဘၣ်န့ၣ်နီၤ ပှၤမ့ၢ်ဆိကမိၣ်လၢနတကဲထီၣ်ဝဲဒၣ်တၢ်ဘၣ်ယိၣ်လၢပှၤကမျၢၢ်အဂီၢ်ဒ်န့ၣ်ဘၣ်န့ၣ်နီၤ နပာ်လီၤဒၣ် bail ဒ်သိးအကဲဒၣ်စ့အုၣ်ကီၤကန့ၣ်ဒီး နတလိၣ်နအိၣ်လၢဃိာ်ပူၤဘၣ်နီၤ နအိၣ်ခိးဝဲဒၣ်လၢဟံၣ်ဃီလၢနကစၢ်လီၢ်ကျဲဒၣ်ဝဲ ဒီးနလဲၤထီၣ်ဝဲဒၣ်ခိးကန့ၣ်သ့ၣ်မ့ၢ်နီၤ အဃိသတးန့ၣ် အဝဲန့ၣ်နီၤ လါ November 16 သီန့ၣ်နီၤ ပလံးပျၢ်လီၤဝဲဒၣ်လၢ bail မ့ၢ်နီၤ လၢတမၢန့ၣ် ပှၤပျၢ်လီၤဘၣ်စၢၤအီၤ ဒီးပှၤတဂၤအံၤန့ၣ်နီၤ အမၤကမၣ်မတၤဒ်လဲၣ်နီၤ လၢမတၤဒ်အဃိန့ၣ် အလီၤဘၣ်လၢဃိာ်ပူၤလဲၣ်အီၤဒ်န့ၣ်နီၤ Darrell Brooks ဝဲအံၤန့ၣ် အသးနံၣ်ဝဲဒၣ် 39 နံၣ်မ့ၢ်နီၤ 39 နံၣ် ဒီးလၢလါ November 11 သီဒၣ်ဝဲန့ၣ်နီၤ အဝဲန့ၣ်တၢ်ဖီၣ်ဝဲဒၣ်အီၤလၢနီၤ ကဲဝဲဒၣ်လၢအစံၣ်တဲၤဝဲဒၣ်အဖိအမိၢ်မ့ၢ်နီၤ လၢအဝဲန့ၣ်သိလ့ၣ်ဒၣ်ဝဲနီၤ စံးတၢ်န့ၣ်နီၤ အမါမ့ၢ်နီၤ နာ်က့သ့ၣ် ကီၢ်အမဲရကၤဝဲန့ၣ် case သ့ၣ်တဖၣ်အံၤ စိာ်မး ပှၤမ့ၢ်တဲလၢပှၤမုၣ်ကနီၤဒီးပှၤဖိအိၣ်အိၣ်တနီၤနီၤ ဒီးပှၤမ့ၢ်တဲလၢပှၤဖိမိၢ်စံးတၢ်န့ၣ်နီၤ အကဲဒၣ်ဒ်သိးတမ့ၢ်အနီၢ်ဒီမါဝၤဘၣ်နီၤ ကမ့ၢ်ဒၣ်ဒ်သိး အဒီတဲာ်တီဆၢကတီၢ်ဒီးအဖိအိၣ်ဒီးလၢခံဒီးတမၤဃူလိာ်သးလၢၤဘၣ်ဒ်န့ၣ်သ့ၣ်မ့ၢ်နီၤ ဒီးအမ့ၢ်န့ၣ် အမါလီၤမ့ၢ်နီၤ မ့ၢ်ဘၣ်တဲန့ၣ်မ့ၢ်နီၤ ဒီးအကဲထီၣ်ဝဲဒၣ်လၢနီၤ gas station လၢ PB gas station ဒၣ်ဝဲနီၤ ကဲထီၣ်ဝဲဒၣ်လၢနီၤ လါ November 2 သီန့ၣ် တၢ်ကဲထီၣ်သးန့ၣ်နီၤ တဲဝဲဒၣ်လၢနီၤ တဲဝဲဒၣ်လၢအဝဲန့ၣ် အမၢဝဲဒၣ်နီၤ အလဲၤဒၣ်လၢ gas station ဒီးအမၢဝဲဒၣ်အမါဒၣ်ဝဲန့ၣ်နီၤ ထီၣ်ဝဲဒၣ်လၢကါပူၤမ့ၢ်နီၤ အဝဲလဲၤပိာ်ဝဲဒၣ်ခံမ့ၢ်နီၤ ဒ်သိးအမါဒၣ်ဝဲလဲၤဝဲဒၣ်လၢ gas station အဝဲလဲၤပိာ်ဝဲဒၣ်ခံနီၤ မ့ၢ်ဝံၤန့ၣ် မၢဝဲဒၣ်လၢအတၢ်နုာ်ထီၣ်လၢကါပူၤ အမါတထီၣ်ဘၣ်အဃိန့ၣ်နီၤ လူၤတဲာ်ဝဲဒၣ်အီၤလၢအဝဲန့ၣ် gas station ဖဲန့ၣ်နီၤ မ့ၢ်အဘၣ်ဒိအတဘၣ်ဒိအဟီဒ်န့ၣ်နီၤ တၢ်တပာ်ဖျါထီၣ်ဖဲအံၤဘၣ် နာ်က့သ့ၣ်နီၤ လၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ်နီၤ ဘၣ်တၢ်လိာ်ကွီၢ်ဝဲဒၣ်လၢအဝဲန့ၣ် abuse မ့ၢ်နီၤ ဒ်သိးအသူတၢ်စုဆူၣ်ခီၣ်တကး ဒီးအဝဲန့ၣ် မၤကူၣ်မၤဘၣ်ဒိဘၣ်ထံးတၢ်ဒ်န့ၣ်နီၤ ဒီးအဝဲလီၤဘၣ်ဒၣ်ဃိၣ်နီၤ လၢ November 11 သီန့ၣ်နီၤ လၢတၢ်လိာ်ကွီၢ်သ့ၣ်တဖၣ်န့ၣ်အဃိန့ၣ်နီၤ တၢ်ဒၢနုာ်အီၤလၢဃိာ်ပူၤနီၤ ဒီးအဝဲဟ့ၣ်လီၤဝဲဒၣ် bail စ့အုၣ်ကီၤတမၢ ဒီးဟဲက့ၤထီၣ်ဘၣ်ဝဲဒၣ်လၢ November 16 သီန့ၣ်နီၤ ဒီး November 21 သီလၢအကဲဒၣ်အပူၤကွံာ်တနံၤလၢ Waukesha ဒၣ်ဝဲနီၤ ဘၣ်မၤဝဲဒၣ် Christmas parade န့ၣ် အဝဲ SUV အကါအဂီၤတခိၣ်ဒၣ်ဝဲန့ၣ်နီၤ နီၣ်နုာ်ဝဲဒၣ်လၢပှၤကျါနီၤ ပှၤဘၣ်ဒိဘၣ်ထံးဒၣ်ဒီဒူၣ်ဒီးပှၤသံဝဲဒၣ်ယဲၢ်ဂၤညါမ့ၢ်နီၤ အဝဲအံၤန့ၣ်နီၤ ကဲဒၣ်ပှၤတဂၤအံၤ ဒီးနမ့ၢ်ကွၢ်ပှၤတဂၤအံၤန့ၣ် မၤကမၣ်တၢ်တဘျုးဘျီညါနီၤ တၢ်ပျၢ်လီၤက့ၤပျၢ်လီၤက့ၤနီၤ မ့ၢ်ဝံၤန့ၣ် အဝဲမၤအါထီၣ်အါထီၣ်နီၤ ဒီးလၢအပူၤကွံာ်န့ၣ် တဲဒၣ်နီၤ 2020 အပူၤစ့ၢ်ကီးနီၤ တၢ်လိာ်ကွီၢ်ဒံးဝဲဒၣ်အီၤလၢနီၤ အဝဲဒၣ်ဝဲန့ၣ် ခးဝဲဒၣ်အဖိဒိၣ်လၢကျိမ့ၢ်နီၤ, ခးဝဲဒၣ်အဖိဒိၣ်လၢကျိ. အဃိသတးန့ၣ် ပှၤတၢ်ကမၣ်အိၣ်တဘၢဘၢညါနီၤ, နပျၢ်လီၤဒ်န့ၣ်နီၤ, ကမၤဒ်လဲၣ်နီၤ. အဝဲန့ၣ်တၢ်ဘံၣ်တၢ်ဘၢ safety လၢပှၤကမျၢၢ်အဂီၢ်တအိၣ်ဘၣ်မ့ၢ်နီၤ. အဃိသတးန့ၣ် မဟါကတနံၤယကွၢ်လံနီၤ, ပှၤစံၣ်နီနုာ်ကါလၢပှၤကမျၢၢ်ကျါဒ်အံၤဒ် တမ့ၢ်ပှၤမုာ်ပှၤနီၢ်ဘၣ်, ကဘၣ်မ့ၢ်တၢ်တမံၤမံၤလီၤနီၤ. မ့ၢ်ဟးစံၣ်ဖျိးဝဲတမံၤမံၤဧါ, မ့တမ့ၢ်အမူၤသံဧါနီၤ. ဘၣ်ဆၣ်ဒီးခဲအံၤန့ၣ် ပသ့ၣ်ညါဝဲဒၣ်လၢအဝဲမ့ၢ်ဝဲဒၣ်ပှၤတဂၤလၢနီၤ အမၤကမၣ်တ့ၢ်တၢ်လၢအပူၤကွံာ်တဘျုးဘျီဒၣ်ဝဲန့ၣ်လီၤနီၤ. ဒီးခဲအံၤန့ၣ် ပကလဲၤဝဲဒၣ်နီၤ တၢ်ကစီၣ်ခံခါတခါလၢယကပာ်ဖျါထီၣ်အါထီၣ်က့ၤဒၣ် ဘၣ်ဃးဝဲဒၣ်လၢမဟါကတနံၤန့ၣ်နီၤ ပှၤလီၤတဲာ်ဝဲဒၣ်လၢပီၣ်လဲၣ်ပူၤတနီၤဒီးအဝဲန့ၣ် လၢအလဲၤဝဲဒၣ်လၢ တၢ်မၤဝဲဒၣ်တၢ်ဘါနီၤ လၢပှဲၤတၢ်ဘါအမူနီၤ, ဒီးအဝဲန့ၣ်ပီၣ်လဲၣ်ထံထီၣ်ဘၣ်ဒ်န့ၣ် လၢတဝဲဖီၣ်ဘၣ်ဒ်န့ၣ် လီၤတဲာ်ဝဲဒၣ်လၢပီၣ်လဲၣ်ပူၤသံဒီးဟးလီၤမၢ်တနီၤနီၤ. အဃိသတးန့ၣ် ယအဲၣ်ဒိးစဲးပာ်ဖျါထီၣ်ဝဲဒၣ်နီၤ တၢ်ကစီၣ်ဝဲအံၤနီၤ, ဒီးအကဲထီၣ်ဝဲဒၣ်န့ၣ်နီၤ လၢတလၢၤကီၢ်စဲၣ်နီၤ သံဖြူဇရပ်မြို့နယ်နီၤ ကဲထီၣ်ဝဲဒၣ်လၢနီၤ ကျိုက်နဲ ရေလယ်ဘုရားပွဲမ့ၢ်နီၤ, ကျိုက်နဲ ပှၤမၤဝဲဒၣ်နီၤ လါပှဲၤပှၤလဲၤထီၣ်ဝဲဒၣ် ပကတဲမးဒ်လဲၣ်နီၤ မုၢ်ဆ့ၣ်မုၢ်ဂီၤဒ်လၢပကတဲလၢလဲၤထီၣ်သီခါဖၠၣ်ယၤနီၤ, လၢဘၣ်တၢ်တ့ထီၣ်ဝဲဒၣ်လၢအဝဲန့ၣ် ပီၣ်လဲၣ်အဝဲန့ၣ်အကိပူၤနီၤ, ပီၣ်လဲၣ်အကိပူၤစံးတၢ်န့ၣ် အိၣ်ဝဲဒၣ်လၢအဝဲန့ၣ် ပီၣ်လဲၣ်အူကန့ၣ်ဒီး အဝဲသ့ၣ်ဘၣ်လဲၤဝဲဒၣ်လၢ ကျဲလၢဟဲပၢၢ်ထီၣ်ဝဲဒၣ်လၢထံမ့ၢ်လီၤဝဲဒၣ်ဆၢကတီၢ်နီၤ, ဒီးပှၤလၢကဝီၤဖိန့ၣ် ကိးဝဲဒၣ်ကျဲတခါန့ၣ်လၢနီၤ မုၢ်ဃါကျဲနီၤ, စံးတၢ်န့ၣ် ဟဲဖျါထီၣ်ဝဲဒၣ် ခိခွဲဖျါထီၣ်ဝဲဒၣ်တစဲးလၢပီၣ်လဲၣ်ထံအကျါဒ်န့ၣ်, ဒီးအဝဲသ့ၣ်လဲၤဝဲဒၣ်ဒီဒူၣ်ဒီထၢ ပှၤလဲၤသ့ၣ်တဖၣ်န့ၣ် ဟဲဝဲဒၣ်လၢတၢ်လီၢ် တၢ်လီၢ်အါတီၤနီၤ, တမ့ၢ်ထဲလၢအဝဲန့ၣ် သံဖြူဇရပ်တၢ်လီၢ်ဖဲန့ၣ်က့ဘၣ်နီၤ, ဒီးအဝဲသ့ၣ်လဲၤဝဲဒၣ်နီၤ, ဒီးလၢဂီၤခီ 5 နၣ်ရံၣ်ထဲန့ၣ်န့ၣ်နီၤ, sorry အဝဲသ့ၣ်လဲၤဝဲဒၣ်လၢဂီၤဂီၤမ့ၢ်နီၤ, ဒီးတၢ်ကဲထီၣ်န့ၣ် အလဲၤဝဲဒၣ်ဘူးကတုၤလံနီၤ, ဘူးကတုၤထီၣ်ဝဲဒၣ်လၢအဝဲန့ၣ် ပကတဲတၢ်လဲၣ် တၢ်ဘါခါန့ၣ်လီၢ်လံနီၤ, ဘၣ်ဆၣ်ဒီးထံထီၣ်ဒီးထံပဲဝဲဒၣ်န့ၣ်နီၤ, ပှၤလၢအလဲၤတုၤပာ်အိၣ်တနီၤနီၤ, နာ်က့လၢအကျဲဘၢၣ်တီၤနီၤ, တနီၤန့ၣ်နီၤ ထံပဲဒီးလီၤတဲာ်လၢပီၣ်လဲၣ်ပူၤကန့ၣ်နီၤ, လီၤထွံတနီၤတနီၤဒ်န့ၣ်နီၤ, ပီၢ်ဃီၤထံလၢစဲလ့ၣ်အအိၣ်ကန့ၣ်သ့ၣ်အိၣ်နီၤ, နာ်က့သ့ၣ်နီၤ ပှၤသံဝဲန့ၣ်နီၤ, တဂီၤညါအံၤ ဂီၤခီ 5 နၣ်ရံၣ်ဂီၤဂီၤန့ၣ် ပှၤထံၣ်န့ၢ်က့ၤပှၤကၠိနီၤ, ပှၤသံန့ၣ်ထီၣ်ဘးဝဲဒၣ်အဂၤ 20 လံနီၤ, ဒီးအလီၤမၢ်စ့ၢ်ကီးကအိၣ်ဝဲဒၣ်ဘူးထီၣ်လၢအဂၤ 20 ဃၣ်ဃၣ်ညါနီၤ, အဝဲန့ၣ်နီၤ တၢ်ကဲထီၣ်ဝဲန့ၣ်နီၤ, ဒီး ပှၤတနီၤနီၤလၢပှၤဖီၣ်န့ၢ်က့ၤအီၤလၢမဟါကတနံၤအပူၤကွံာ်တဘျီဃီတနီၤဒ်န့ၣ်နီၤ, အတသံဘၣ်အိၣ်နီၤ, လၢအလီၤတဲာ်န့ၣ် တမ့ၢ်အသံခဲလၢာ်ဘၣ်, နာ်က့အသံညါအဂၤ 20 ညါနီၤ, ဒီးပှၤဃုက့ၤဒံးနီၤ, တဲဝဲဒၣ် ကျိုက်နဲ ရေလယ်ဘုရား ဝဲန့ၣ်နီၤ, အိၣ်ဝဲဒၣ်လၢဝဲကလီသဝီဒီးအၣ်ခဲနီၤ, သဝီအဘၢၣ်စၢၤဖဲန့ၣ်လၢပီၣ်လဲၣ်န့ၣ်နီၤ, ပီၣ်လဲၣ်န့ၣ် စီၤကၠိဝဲဒၣ်လၢတမံၤလၢ်ဒီးဃုဖးလိာ်မ့ၢ်နီၤ, ဒီးကိးမုၢ်နံၤဒဲးန့ၣ်နီၤ, လၢအဝဲန့ၣ်လါဒိၣ်လါပှဲၤနီၤ, တစးမိလါပျ့ကၠီၤ ခံသီသၢသီန့ၣ်နီၤ, တၢ်မၤဝဲဒၣ်နီၤ, တၢ်ဘူၣ်တၢ်ဘါနီၤ, အမူဒၣ်ဝဲနီၤ, လၢအမ့ၢ်ဝဲဒၣ်သီခါတၢ်ဘူၣ်တၢ်ဘါအမူဒၣ်ဝဲနီၤ, ဒီးညီနုၢ်န့ၣ်နီၤ, ပှၤကမျၢၢ်သ့ၣ်တဖၣ်န့ၣ် လဲၤဃီဝဲဒၣ်ကျဲလၢအဖျါထီၣ်ဝဲဒၣ်တစဲးဖိလၢပီၣ်လဲၣ်ထံအကျါနီၤ, ဒီးအဝဲသ့ၣ်လဲၤခီဃီၤဝဲဒၣ်နီၤ, ဒီးပှၤလဲၤဝဲဒၣ်တဘျီညါအံၤန့ၣ် ပှၤလဲၤဝဲဒၣ်ဒီဒူၣ်ဒီထၢညါဒ်တၢ်ဂီၤသုထံၣ်အသိးလီၤနီၤ, ဒီးထံန့ၣ်အထီကအိၣ်ဝဲဒၣ်နီၤ, သၢပ့ၢ်လွံၢ်ပ့ၢ်ထဲန့ၣ် ဘၣ်ဆၣ်ဒီးနီၤ, လၢအဝဲန့ၣ်လၢထီၣ်လၢလီၤမ့ၢ်နီၤ, အဝဲန့ၣ် ပယီၤကိးဒ်လဲၣ် ဒ်ယံာ်အတဲအကျမ့ၢ်နီၤ, အဃိသတးန့ၣ် နလဲၤတၢ်လီၢ်တနီၤလၢပီၣ်လဲၣ်ပူၤန့ၣ်နီၤ, အဝဲန့ၣ်တၢ်လၢဟီၣ်ခိၣ်ဖျၢၣ်န့ၣ် အဖျၢၣ်မ့ၢ်ဧါနီၤ, အဃိသတးန့ၣ်နီၤ အတရံးတၢ်ထီဘိလီၤနီၤ, အဃိသတးန့ၣ် ဖဲလၢအတရံးတၢ်န့ၣ်န့ၣ်နီၤ မ့ၢ်ဘၣ်လၢဒ်ယဟဲက့ၤထီၣ်ဂ့ၤကန့ၣ်န့ၣ်နီၤ, တၢ်လီၢ်တနီၤနီၤလၢအဖျါထီၣ်န့ၣ် အလီၤဘၢဝဲဒၣ်သ့နီၤ, အဃိသတးန့ၣ် ညီနုၢ်ဒၣ်ဝဲန့ၣ်နီၤ, လၢပီၣ်လဲၣ်ပူၤန့ၣ်နီၤ, ဒ်သိးခိသူခိၣ်လၢအဖျါထီၣ်တစဲးတမှဲၤဖိလၢအလီၤဂာ်ကိးကန့ၣ် မ့ၢ်အိၣ်လၢမုၢ်ဆါခီဂၤန့ၣ်မ့ၢ်ထံၣ်န့ၣ် တၢ်ခံးန့ၣ် အလီၤမၢ်ကွံာ်သ့နီၤ, တမ့ၢ်ဝဲဒၣ်လၢတၢ်ယူၢ်လီၤကွံာ်ဘၣ်, အကဲဝဲဒၣ်လၢထံထီၣ်ဒီးလီၤဘၢကန့ၣ်လီၤမ့ၢ်နီၤ, လၢထီၣ်လၢလီၤမ့ၢ်နီၤ, ဒ်ယဲတဲကမ့ၢ်နီၤ, အဃိသတးန့ၣ်နီၤ လၢထီၣ်ဝဲဒၣ်နီၤ ခးပတဲတၢ်လဲၣ်ပဲာ်ဘၣ်ပှၤဒီးနီၤ ပှၤလီၤတဲာ်ဝဲဒၣ်နီၤ, ဒီးအဝဲန့ၣ်နီၤ ပှၤလၢအလဲၤမၤစၢၤတၢ်လၢအကဲဒ်သိး volunteer သ့ၣ်မ့ၢ်နီၤ, လဲၤမၤစၢၤဝဲဒၣ်နီၤ, ဒီး NUG စ့ၢ်ကီးပာ်ဖျါထီၣ်ဝဲဒၣ်လၢနီၤ ပှၤသံဒီးပှၤဟးလီၤမုၢ်လီၤမၢ်ဒီဒူၣ်ဒီထၢဒ်အံၤန့ၣ်နီၤ, အဝဲသ့ၣ်သးအုးစ့ၢ်ကီး ဒီးဃ့ကညးဝဲဒၣ်လၢပှၤလီၢ်ကဝီၤဖိသ့ၣ်တဖၣ်ကကျဲးစၢးမၤစၢၤလိာ်သးနီၤ, အဃိသတးန့ၣ် ပယီၤသုးမီၤစိရိၤသ့ၣ်တဖၣ်န့ၣ်နီၤ ဟဲထီၣ်လၢကဘီယူၤသ့ၣ်မတၤသ့ၣ်လၢဟဲခးပှၤသ့ၣ်လၢပှၤကမျၢၢ်သ့ၣ်သ့မးနီၤ, ဒီးလၢတၢ်ဘူၣ်တၢ်ဘါဒီးအဝဲန့ၣ် ပှၤလီၤအုးသ့ၣ်တဘၢဘၢညါန့ၣ် အဝဲသ့ၣ်တလဲၤမၤစၢၤလၢကဘီယူၤဘၣ်လဲၣ်နီၤ, အဃိသတးန့ၣ် တၢ်သံကွၢ်နီၤ ပယီၤသုးသ့ၣ်တဖၣ်အံၤန့ၣ်နီၤ အကဘီယူၤဒီဒူၣ်မ့ၢ်ဘၣ်ဃးထီၣ်လၢကၠးအီၤဒ်န့ၣ်နီၤ တလဲၤမၤစၢၤဒၣ်ဘၣ်လဲၣ်နီၤ, ဒီး ကပာ်ဖျါထီၣ်ဝဲဒၣ်တၢ်ကစီၣ်ဆူညါတခါန့ၣ်နီၤ, တဲဒၣ်ခဲအံၤလၢယိၤကီၢ်ဒီးကီၢ်ပယီၤဘၢၣ်စၢၤဒၣ်ဝဲန့ၣ်နီၤ, လၢပှၤ သိလ့ၣ်တီဆၢဝဲဒၣ်တၢ်ဖိတၢ်လံၤအလီၢ်န့ၣ်နီၤ, ပှၤစံးဆ့တၢ်ဒၣ်ဝဲန့ၣ် ကဃံးထီၣ်ဝဲဒၣ်နီၤ, လၢအမ့ၢ်ဝဲဒၣ် လိုင်ဝါ gate မ့ၢ်နီၤ, လၢတၢ်လီၢ်ဖဲန့ၣ်မ့ၢ်နီၤ, ဒီးယိၤဒီးကီၢ်ပယီၤကီၢ်ဆၢနီၤ, အဝဲန့ၣ်ကီၢ်ကရ့ၣ်ဝ့ၢ်နီၤ, တၢ်နုာ်လီၤဟးထီၣ်ဝဲဒၣ်လၢကီၢ်ကရ့ၣ်ဝ့ၢ် လိုင်ဝါနီၤ, အဝဲန့ၣ်ကါ gate ဖဲန့ၣ်န့ၣ်နီၤ, စးထီၣ်ဝဲဒၣ်လၢနီၤ December 1 သီအနံၤန့ၣ်နီၤ, ပှၤစံးဆ့တၢ်ကဃံးထီၣ်ဝဲနီၤ, ဘၣ်မနုၤဃိလဲၣ် ပယီၤသုးသ့ၣ်တဖၣ်န့ၣ်နီၤ, လဲၤဆီလီၤအသးလၢဖဲန့ၣ်အါထီၣ်နီၤ, လဲၤအိၣ်ဝဲဒၣ်ဖဲန့ၣ်အါထီၣ်နီၤ, ပာ်လီၤဝဲဒၣ်သးနီၤ, ဒီးတကးဒံးဘၣ်န့ၣ်နီၤ, အဝဲသ့ၣ်တဖၣ်နီၤ, ကစံးဆ့ဝဲဒၣ်တၢ်အါထီၣ်နီၤ, ကဃိတၢ်သ့ၣ် ကကွၢ်တၢ်သ့ၣ်နီၤ, ကသံကွၢ်သံဒိတၢ်သ့ၣ်အါထီၣ်နီၤ, လၢတၢ်န့ၣ်အဃိန့ၣ်နီၤ, တဲဝဲဒၣ်လၢနီၤ, စးထီၣ်ဝဲဒၣ်လၢ အဝဲန့ၣ်လါ December ထီၣ် 1 သီဝံၤလီၢ်ခံန့ၣ်နီၤ, တၢ်ကဃံးထီၣ်ဝဲဒၣ်နီၤ, လၢကီၢ်ဆၢဖဲန့ၣ်နီၤ, တၢ်စံးဆ့တၢ်ကဃံးထီၣ်. Okay, အဝဲန့ၣ်ပကပာ်ဖျါဒၣ်တၢ်ကစီၣ်တၢတကုာ်နီၤ, ဒီးတၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ် ဟ့ၣ်ဂံၢ်ဘါလၢ thumbs up နီၤ, ကွဲးလီၤဝဲဒၣ်သု comment, subscribe စ့ၢ်ကီးဝဲဒၣ်လၢ Daily Karen News Channel ဖီလာ်, ဒီးအိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါနီၤ, ဒီးတချုးလၢလဲၤတၢ်ကစီၣ်ဆူညါတခါဒံးဘၣ်န့ၣ် ယကအဲၣ်ဒိးပၠးန့ၢ်ဝဲဒၣ်သုနီၤ, video တစဲးဖိနီၤ, လၢအမ့ၢ်ဒၣ်တဟါညါအံၤန့ၣ် မုၢ်လီၤနုာ်န့ၣ်ဂ့ၤမး ဂ့ၤပသံအီၤဒီးယဒိးတၢ်ဂီၤ တစဲးဖိလီၤ. Okay, အိၣ်ခိးဒိကနၣ်တၢ်ကစီၣ်ဆူညါနီၤ. ကွၢ်ဝဲဒၣ် comment စဲးဖိ, thank you. Tsunami. ဟါလၢဂ့ၤ, ဟါလၢဂ့ၤ. Thank you. အကဲဝဲဒၣ် green screen လီၤမ့ၢ်နီၤ, တၢ်ခါအံၤန့ၣ် အကဲဒၣ်ဒ်သိးနပာ်ထီၣ်ဝဲဒၣ် အဝဲန့ၣ် တၢ်လၢလၢဒ်သိးစပွဲခံဂၤန့ၣ် တဘ့ၣ်အီၤ နထီၣ်ထီၣ်တၢ်ခါအံၤန့ၣ်မ့ၢ်နီၤ, မ့တမ့ၢ်အီၤဒ်တန့ၢ်ဘၣ်. သ့ၣ်ညါလီၤနီၤ, ယဟံၣ်တဂ့ၤကဲအံၤဘၣ်န့ၣ် ပသ့ၣ်ညါကိးဂၤဒဲးလီၤ. နထံၣ်လၢယနီၢ်ကစၢ်အံၤဆံးဆံးဖိ, ယဒိတၢ်ဂ့ၤအီၤဒ်န့ၣ် နတတဲဘၣ်နီၤ, နတဲလၢယဆံးဆံးဖိတခါလီၤ. Okay, ပလဲၤလၢတၢ်ကစီၣ်ဆူညါနီၤ, တၢ်ဘျုးကိးဂၤဒဲး.